Okay, ဒီပုၢ်ဒီဝဲၢ်နီၤ, ဂီၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ. တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်န့ၣ်နီၤ, ကဘၣ်ထွဲဘၣ်ဃးကဒီးဝဲဒၣ်ဒီး KK Park အတၢ်ဂ့ၢ်တၢ်ကျိၤကဒီးလီၤမ့ၢ်နီၤ. တၢ်ဂ့ၢ်န့ၣ် ဟဲသးဒ်လဲၣ်နီၤ, BGF ဟီၣ်ကဝီၤခံ ဒုးယၤဟီၣ်ကဝီၤခံ သုးခိၣ်တ့ၢ်ဝ့န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ခီဖျိလၢ ထံဖိကီၢ်ဖိကမျၢၢ်ဒီး အဝဲတၢ်ကစီၣ်သန့မ့ၢ်ဂ့ၤ, တၢ်ပဲာ်ထံနီၤဖးပှၤ, ဒီးတကးဘၣ်အမဲာ်ညါန့ၣ် ခီဖျိလၢသုးမီၤစိရိၤတၢ်ဆီၣ်သနံးအဃိန့ၣ် KK Park ပှၤမၤတၢ်ဖိသ့ၣ်တဖၣ်န့ၣ် ဘၣ်တၢ်ပျဲလီၤက့ၤဝဲဒၣ်သဘျ့, ဒီးလၢကလဲၤဝဲဒၣ်ပှၤလၢအဝဲသ့ၣ်ဆဲးကျၢဆဲးကျိးသးသ့ၣ်တဖၣ်န့ၣ် ပပျဲလီၤဝဲဒၣ်န့ၣ်လီၤန့ၣ် တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ အတၢ်စံးတၢ်ကတိၤဒီးတၢ်အိၣ်သးအဖျါက့ၢ်ဂီၤန့ၣ်မ့ၢ်ဒ်လဲၣ်န့ၣ် ကတဲပၠးဒီပုၢ်ဒီဝဲၢ်ကဒီးမ့ၢ်နီၤ. ဒီးလီၢ်ခံတခါဒီး တၢ်ဂ့ၢ်ဒီးကဘၣ်ထွဲဘၣ်ဃးဝဲဒၣ်တဆံးတက့ၢ် ဒီးအဝဲဒၣ်မ့ၢ်လၢပၢ်တၢ်ဒုးဒုးဆူၣ်ဒိၣ်ဝဲမး, ဒီးပသ့ၣ်ညါလၢကီၢ်ကၠီၣ်တဲၣ်တကပၤဒၣ်လဲာ် ပှၤကမျၢၢ်လၢအိၣ်လၢကီၢ်ကၠီၣ်တဲၣ်တကပၤ သဒူသဝီလၢအအိၣ်ဘူးဒီး မ့ၢ်လၢပၢ်တခီတဝၢ်ထံကျိ သူမွဲကျိကၢၢ်ခိၣ်သ့ၣ်တဖၣ်ဒၣ်လဲာ် သဝီဖိသ့ၣ်တဖၣ်ဃ့ၢ်အိၣ်ဝဲဒၣ်န့ၣ်လီၤ. Okay, ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဒ်အံၤ တဲဝဲဒၣ် BGF သုးခိၣ်တ့ၢ်ဝ့စံးဝဲဒၣ် သုးမီၤစိရိၤ ဆီၣ်သနံးပှၤဒီးကမျၢၢ်တၢ်ပဲာ်ထံနီၤဖးပှၤအဃိ KK Park ပှၤမၤတၢ်ဖိသ့ၣ်တဖၣ်န့ၣ် ပပျဲလီၤသဘျ့က့ၤန့ၣ်လီၤ တဲဝဲဒ်န့ၣ်. တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ကီၢ်သူလ့ၤ ကီၢ်ကၠီၣ်တဲၣ်ကီၢ်ဆၢ မၠၣ်ဝတံၣ်အဝ့ၢ် လၢပသ့ၣ်ညါဝဲဒၣ်မတံအဝ့ၢ်အကပၤ တၢ်လီၢ်ဟီၣ်ကဝီၤလၢကအိၣ်စီၤစုၤဝဲ 10 မံးလး ဒီးရၤမတံအဝ့ၢ်လၢအမ့ၢ်ဝဲဒၣ် KK Park ကရၢၢ်ပူၤန့ၣ် BGF တဖၣ်စးထီၣ်ရဲၣ်ကျဲၤဝဲတၢ်လၢအသီတမံၤဒီး ဆၢကတီၢ်ဖဲလါအီးကထိဘၢၣ် 21 သီ 2025 နံၣ် ဟါခီန့ၣ် စးထီၣ်မၤဝဲ ပှၤဖဲအအိၣ်ဖဲ စးထီၣ်မၤဝဲဒၣ်တၢ်မၤတခါလၢပှၤဖဲအအိၣ်ဖဲ KK Park ကရၢၢ်ပူၤတဖၣ်န့ၣ် ခးထီၣ်ဒီးသုးလီၢ်သုးကျဲန့ၣ်လီၤ တဲဝဲဒ်န့ၣ်. ဖဲ KK Park ကရၢၢ်ပူၤန့ၣ် BGF အကါဖးဒိၣ်တဖၣ် ကါဖိတဖၣ် စးထီၣ် သုးသဒၢဝဲပှၤမၤတၢ်ဖိဖဲန့ၣ်တဖၣ်ဒီး တၢ်ဖံးတၢ်မၤလီၢ်ပှၤဘၣ်မူဘၣ်ဒါဖဲန့ၣ်တဖၣ်အိၣ်ဝဲဒၣ်န့ၣ်လီၤ. အါတက့ၢ်ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ်ပှၤတရူးကလုာ်န့ၣ်လီၤ တဲဝဲဒၣ်. ဟီၣ်ကဝီၤဖဲန့ၣ် ပှၤတနီၤကိးလၢ KK sign ကိးဝဲဒ်န့ၣ်မ့ၢ်နီၤ, ဒီးကိးဝဲဒၣ်လၢ A sign, အိၣ်ဒၣ် KK Park A sign မ့ၢ် ခီပညီန့ၣ် A တကပၤမ့ၢ်နီၤ, A sign မ့ၢ်ဂ့ၤ, ဒီး A sign ကပၤန့ၣ် အိၣ်စ့ၢ်ကီးဒီးတြဲၤနီၣ်ဂံၢ်ဝး ဒီးတၢ ခံ သၢ လွံၢ်ဟဲဝဲဒ်န့ၣ်, ဒီးနီၣ်ဂံၢ်န့ၣ်ဖျါဒ်န့ၣ် သနာ်က့အိၣ်တုၤထဲလၢပှၤတယာ်တၢ်တဘၣ်ဘၣ်, သနာ်က့အီၤဒ်န့ၣ် လၢဖျါကၠိလၢထံကျိဝၢ်တခီတဝၢ်ဒ်န့ၣ်မ့ၢ်နီၤ, ပှၤထံၣ်ဝဲဒ်န့ၣ်အိၣ်ဒ်န့ၣ်, ဒီးတၢ်ဂ့ၢ်အံၤ ပှၤသုးလီၢ်သုးကျဲပှၤဃ့ၢ်တဖၣ် BGF နီၤ တီၣ်ထီၣ်ဝဲဒီး BGF ကါတနီၤ ကါခီၣ်ပၣ်ဃုပၣ်ဖးဒိၣ်အိၣ်ဝဲဒၣ်တနီၤစ့ၢ်ကီးလီၤ. တၢ်ဂ့ၢ်အံၤ ခီဖျိတၢ်ကစီၣ်ဟးထီၣ်ဝဲဒၣ်လၢ ဖဲလါအီးကထိဘၢၣ် 19 သီ 2025 နံၣ်ဝံၤနီၤ တၢ်ဃိထံ တၢ်သ့ၣ်ညါဘၣ်ဝဲလၢတၢ်ကစီၣ်ဟးထီၣ်ဖဲ KK Park လၢသုးမီၤစိရိၤ လဲၤနုာ်လီၤသမံသမိးဝဲန့ၣ် တမ့ၢ်တၢ်လီၤတံၢ်လီၤဆဲးဘၣ်ဒီး မ့ၢ်ဒၣ်သုးမီၤစိရိၤဒီး BGF တၢ်မၤခူသူၣ်ခူလ့ၤ တၢ်မၤဝဲဒၣ်တၢ်တဆံးတက့ၢ်ဒ်သိးပှၤကနာ်ဝဲအဃိ, တၢ်ဂ့ၢ်အံၤ က့ၤဖျါထီၣ်က့ၤလၢအဝဲသ့ၣ်မၤဝဲဒ်န့ၣ်အဃိ တၢ်ကစီၣ်သန့မ့ၢ်ဂ့ၤ, ပှၤအါဂၤနၢ်ဟူမ့ၢ်ဂ့ၤ, ဘၣ်တၢ်ရၤလီၤဝဲဒီဒူၣ်ဒီထၢအဃိ, တၢ်ပဲာ်ထံနီၤဖးအိၣ်ထီၣ်အဃိ သုးမီၤစိရိၤစုဒုၣ်စုတီၤဖီလာ် BGF ဟီၣ်ကဝီၤခံသုးခိၣ်တ့ၢ်ဝ့စံးဝဲ တကပၤတခီ ပှၤပဲာ်ထံနီၤဖးပှၤအါထီၣ်ဒီး သုးမီၤစိရိၤတကပၤနာ်က့ တဲဝဲ ဂုာ်ကျဲးစၢး အဝဲပကသ့ၣ်သုးမီၤစိရိၤတကပၤနာ်က့ ဂုာ်ကျဲးစၢး ဆဲးကျိးဝဲဒၣ်ဒီးဟီၣ်ကဝီၤ, sorry, sorry, သုးမီၤစိရိၤတကပၤနာ်က့နီၤ တဲဝဲဒၣ်မ့ၢ်နီၤ, ဂုာ်ကျဲးစၢးဆီၣ်သနံးပှၤ တဲဝဲဒၣ်အဃိတၢ်န့ၣ် တဲဝဲဒၣ် ဆီၣ်သနံးပှၤအဃိတၢ်န့ၣ်နီၤ, ဒီးဟီၣ်ကဝီၤလၢအဘူးတဖၣ် ပှၤလၢအလိၣ်ဘၣ်က့ၤ ပှၤလၢအလိၣ်ဘၣ်က့ၤ ပှၤမၤတၢ်ဖိမ့ၢ်ဂ့ၤ ပှၤလၢ အဲၣ်ဒိးက့ၤသ့ၣ်တဖၣ်န့ၣ်နီၤ, ပပျၢ်လီၤအဝဲသ့ၣ်နီၤ, ဒီးပပျၢ်လီၤက့ၤအဝဲသ့ၣ် ဒီးပပျဲလီၤက့ၤအဝဲသ့ၣ်လၢသ့ၣ်ကက့ၤဝဲမ့ၢ်ဂ့ၤ, ကဆဲးလဲၤဝဲဆူတၢ်လီၢ်အဂၤလၢ company အဂၤသ့ၣ်တဖၣ်န့ၣ်လီၤ တဲဝဲဒ်န့ၣ်. ဒီးအဝဲတဲအါထီၣ်ကဒီးဝဲဒၣ် တၢ်ကစီၣ်ဟးထီၣ်လၢ စီၤတ့ၢ်ဝ့အံၤ တဲဝဲဒၣ် ဘၣ်ထွဲဝဲဒၣ်ဒီး KK Park ဒီးမံၤဟူထီၣ်စ့ၢ်ကီးလၢတၢ်မၤဝဲ ကြားဖြတ် အဃိ ဘၣ်ဒိစ့ၢ်ကီးဝဲဒၣ် BGF တၢ်ကရၢကရိအမံၤသၣ်လၤကပီၤန့ၣ်လီၤ. ဝံၤဘျီသုးမီၤစိရိၤတကပၤစ့ၢ်ကီး ဆီၣ်သနံးပှၤဒိၣ်ထီၣ်န့ၣ်လီၤ တဲဝဲဒၣ်. တၢ်ဂ့ၢ်အံၤအဃိ ပှၤမၤတၢ်ဖိလၢ KK Park တဖၣ်န့ၣ် ပပျဲလီၤအဝဲသ့ၣ်ဖဲကလဲၤဝဲဒီး အဝဲသ့ၣ် ဒၣ်ဝဲအကစၢ်ဒၣ်ဝဲလၢအဆဲးကျၢဆဲးကျိးလိာ်အသးဒီးအသမုၣ်သကိး လၢဟဲပိာ်ကၠိၣ်လူၤပိာ်ကၠိၣ်န့ၢ်လိာ်သးန့ၣ်တဖၣ်န့ၣ် ပပျဲလီၤသဘျ့က့ၤန့ၣ်လီၤ တဲဝဲဒၣ်. တၢ်ဂ့ၢ်အံၤ BGF တဲဝဲလၢပှၤမၤတၢ်ဖိတဖၣ်ဘၣ်တၢ်ပျဲလီၤ ဘၣ်တၢ်ပျၢ်လီၤ လၢကက့ၤဝဲဖဲအသးသဘျ့န့ၣ် တမ့ၢ်တၢ်လၢအလီၤတံၢ်ခဲလၢာ်ဘၣ်န့ၣ် ဘၣ်မနုၤလဲၣ်န့ၣ် BGF အပှၤလၢတအဲၣ်ဒိးပာ်ဖျါမံၤဘၣ်သ့ၣ်တဖၣ် ဒီး BGF ပှၤဘၣ်မူဘၣ်ဒါတနီၤ လၢတအဲၣ်ဒိးပာ်ဖျါမံၤဘၣ်တဖၣ်န့ၣ် စံးဘၣ်ဝဲဒၣ်တၢ်ကစီၣ်သန့သ့ၣ်တဖၣ်လၢတၢ်ခိၣ်သူအပူၤဒ်အံၤလီၤ. တချုးဒံးလၢပှၤပျၢ်လီၤပှၤကညီဒီဖုဒီဂီၢ်လၢဟးထီၣ်လၢ KK Park ကရၢၢ်ပူၤဒံးဘၣ်န့ၣ် တၢ်နၢ်ဟူဆိဝဲတၢ်ပရၢလၢသုးမီၤစိရိၤကဟဲနုာ်လီၤကဒီးအသီတဘျီ ကဟဲသမံသမိးတၢ်အဃိ ဖဲန့ၣ် တဲဝဲဒၣ် KK Park ကရၢၢ်ပူၤန့ၣ် BGF သိလ့ၣ်သ့ၣ်တဖၣ်ဟဲနုာ်လီၤဝဲဒီဒူၣ်ဒီထၢဒီး တီၣ်ထီၣ်ခူသူၣ်ဝဲပှၤလၢအဘၣ်မူဘၣ်ဒါတဖၣ် ဒီးပှၤလၢအရ့ဒိၣ်တဖၣ်ဝံၤ ဆၢသဒၢဝဲဒၣ်ဆူရၤမတံဟီၣ်ကဝီၤပူၤတၢ်လီၢ်အဂၤတတီၤန့ၣ်လီၤ. တၢ်လီၢ်အဂၤတတီၤ, အဝဲတၢ်လီၢ်အဂၤတတီၤန့ၣ်လီၤ. ခီပညီန့ၣ် အဝဲဆၢသလၢဝဲဒၣ်မး တီၣ်ထီၣ်ဝဲဒၣ်ပှၤလၢအရ့ဒိၣ်ရ့ဒိၣ် ပတဲဒိမ့မ့ၢ် အလါလ့ မုၣ်ကနီၤဖိလၢ ဆါအီၣ်သ့ဒုၣ်န့ၣ် တီၣ်ထီၣ်ဝဲသးသး လၢပှၤလၢဂဲၤ computer လၢဟးလံၣ်အီၣ်လီအီၣ်သ့ၣ်တဖၣ် တီၣ်ထီၣ်ဝဲသးသးဒ်န့ၣ်မးနီၤ. လၢရ့ဒိၣ်ရ့ဒိၣ်အတီၣ်ခူသူၣ်လီၤ ဆၢသဒၢပြးမးဝဲဒ်န့ၣ် BGF အပှၤဘၣ်မူဘၣ်ဒါ လၢအတအဲၣ်ဒိးပာ်ဖျါမံၤဘၣ်တဂၤစံးကဒီးဝဲဒၣ် တၢ်မၤတဖၣ်အံၤခီဖျိသးလၢ သုးမီၤစိရိၤအဝဲၤလီၢ်ခိၣ်သ့ၣ် နေပြည်တော် တကပၤန့ၣ် သ့ၣ်ညါချုးဝဲ BGF ကီၢ်ဆၢတပၤအံၤ အတၢ်အိၣ်သးတၢ်ဖံးတၢ်မၤမၤဝဲဒ်အံၤအဃိ ပှၤတနီၤလၢအရ့ဒိၣ်ဝဲလၢတၢ်ဖံးတၢ်မၤအဂီၢ် BGF ဆှၢခူသူၣ်ပာ်ခူသူၣ်ဝဲဒၣ်န့ၣ်လီၤ. ခီပညီပှၤလၢအရ့ဒိၣ်ဘၣ်န့ၣ် BGF ပာ်ခူသူၣ် ပာ်သဒၢဝဲဒၣ်လံန့ၣ်လီၤ. တကပၤတခီ ဆၢကတီၢ်ဖဲလါအီးကထိဘၢၣ် 22 သီ 2025 နံၣ် ဂီၤခီ 8 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤသုး ဟဲနုာ်လီၤသမံသမိးကဒီးတၢ်န့ၣ်လီၤ. ခီပညီဖဲ 21 သီအဂီၢ်န့ၣ် စီၤပျဲၢ် BGF ပျၢ်ခူသူၣ် တၢ်ခူသူၣ်ဝဲဒီဒူၣ်လံ. ဒီးလၢဂီၤခီ 8 နၣ်ရံၣ် 22 သီဂီၤခီ 8 နၣ်ရံၣ်လီၤဒ်န့ၣ် အဘျီဒ်န့ၣ် တဲဝဲဒၣ် သုးမီၤစိရိၤအပှၤသ့ၣ်တဖၣ်ဟဲနုာ်လီၤကဒီးလၢ KK Park ကရၢၢ်ပူၤ ဖဲန့ၣ် တဲဝဲဒၣ်ပှၤထံဂုၤကီၢ်ဂၤတရူးဖိ ပှၤလၢအအိၣ်တီၢ်သ့ၣ်တဖၣ်လီၤမးနီၤ, တရူးမ့ၢ်ဂ့ၤ ယိၤမ့ၢ်ဂ့ၤ ဒီးကလုာ်အဂၤသ့ၣ်တဖၣ်အိၣ်ဒီဒူၣ် ကအိၣ်လၢအဂၤ 300 ဃၣ်ဃၣ်ညါ ဃ့ၢ်ထီၣ်ကဒီးဆူတၢ်လီၢ်အချၢန့ၣ်လီၤ. တဲဝဲဒၣ် BGF ပှၤတဖၣ်န့ၣ်န့ၣ် ကရီအိးထီၣ်န့ၢ်ကဒါက့ၤအဝဲသ့ၣ်ကြဲးသ့ၣ်တဖၣ်ဒီး gate သ့ၣ်တဖၣ်န့ၣ်လီၤ. BGF အံၤ အိးထီၣ်ဝဲတြဲၤတဖၣ် gate တဖၣ်တချုးလၢ သုးမီၤစိရိၤဟဲတုၤဒံးဘၣ်အခါလံၤလံၤန့ၣ်လီၤ. ပှၤလၢအဃ့ၢ်ထီၣ်တဖၣ်လဲၤလီၤဖှိၣ်ဝဲဆူသူမှဲကျိကၢၢ်ခိၣ် ဒ်သိးလၢချံသန့ ဒ်သိးလၢကခီဃီၤဝဲဆူကၠီၣ်တဲၣ်ကီၢ်တကပၤလီၤ. ဘၣ်ဆၣ်သနာ်က့ လၢကၠီၣ်တဲၣ်တကပၤန့ၣ် တူၢ်လိာ်ဝဲဒၣ်ထဲအပှၤထံဖိကီၢ်ဖိလီၤအဃိ ကၠီၣ်တဲၣ်အပှၤထံဖိကီၢ်ဖိလၢပှၤကျါ 150 ဂၤန့ၣ် ကၠီၣ်တဲၣ်ဟဲဟံးန့ၢ်က့ၤဝဲဒၣ်ဒီး ကၠီၣ်တဲၣ်က့ၤကိးက့ၤဝဲလံန့ၣ်လီၤ. မ့မ့ၢ်ပှၤကလုာ်ဂၤသ့ၣ်တဖၣ်န့ၣ် ကၠီၣ်တဲၣ် ယိၤတပျဲနုာ်လီၤဝဲဆူယိၤကီၢ်ပူၤဘၣ် ဒီးတပျဲခီဝဲဘၣ်အဃိ လၢအလီၢ်ခံတခီလၢ KK Park အံၤအစဲးဘိကပၤအီၤဒ်ဖဲန့ၣ်န့ၣ် BGF သုးဒီးသုးမီၤစိရိၤ အိၣ်ခိးကွၢ်လီၤတၢ်ဒ်န့ၣ်လီၤ. ဝံၤလီၤဒ်န့ၣ် တဲဝဲဒၣ်ပှၤသ့ၣ်တဖၣ်အံၤဃုကျဲတဘၣ်လၢၤဘၣ်. ခီပညီကလုာ်ဂၤလၢ အတမ့ၢ်ယိၤထံဖိကီၢ်ဖိအပၢ်န့ၣ်ဒီး လဲၤတဘၣ်က့ၤတဘၣ်လၢၤဘၣ်မ့ၢ်ဧါ ဒ်မ့ၢ်နီၤ. တနီၤန့ၣ် ဃု အဝဲအိၣ်ဒၣ်န့ၣ်လၢတၢ်ဘၢၣ်စၢၤ ခီပညီအိၣ်ဒၣ်လၢရွှေကုက္ကိုဒီး မြဝတီဝ့ၢ်ဘၢၣ်စၢၤဒ်န့ၣ် အဝဲတနီၤနီၤဃုကျဲလၢကလဲၤဆဲးလဲၤက့ၤလၢရွှေကုက္ကိုဝ့ၢ်ပူၤတနီၤ, ဒီးတနီၤန့ၣ်ဃၣ်လီၤက့ၤအခိၣ်ဒီးလဲၤဝဲဆူ မြဝတီဝ့ၢ်ပူၤတနီၤ လဲၤလၢခီၣ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့လၢအကျါန့ၣ် တရူးတနီၤန့ၣ် BGF လူၤဖီၣ်ကဒါက့ၤဝဲဒၣ်ဒီးတီၣ်ထီၣ်ကဒါဝဲလၢကါပူၤအိၣ်ဝဲဒၣ်အသိးန့ၣ် တၢ်သ့ၣ်ညါဝဲဒၣ်န့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤဝဲအီၤဒ်န့ၣ်နီၤ ယဆိကမိၣ်န့ၣ် တၢ်လၢကဟးဂီၤထီၣ်အကျဲန့ၣ် အဝဲသ့ၣ်အခါဘၣ်န့ၣ် ကဒဲဒဲ ဝဲဒၣ် ပယီၤသုးနာ်က့လၢ အိၣ်ထူလံၤဖဲန့ၣ်ပၣ်န့ၣ်အီၤတၢ် BGF ဒုးအီၣ်ဒုးအီလီၤဒုးအီလီၤဒီး ခီပညီတချုးလၢအပှၤလၢအဝဲဒူၣ်ဟဲဒံးဘၣ် ဟဲသမံသမိးဒံးဘၣ်အခါန့ၣ် အါကရီမၤဝဲ ခွဲးခွါတၢ်တခါအံၤဟီဒ်န့ၣ် ယအဲၣ်ဒိးတဲဒီပုၢ်ဒီဝဲၢ်တစဲး ဘၣ်ပလီၢ်သးမ့ၢ်နီၤ. အဝဲသ့ၣ်န့ၣ်ဂဲၤဝဲဒၣ် အာရုံပြောင်းလဲမှု အဝဲခီပညီဒ်သိးတၢ်ဆိကမိၣ်ဒီးတၢ်သးစဲသ့ၣ်တဖၣ်ကဆီတလဲအသး, ဘၣ်မနုၤလဲၣ်ခဲခဲန့ၣ် အဝဲသ့ၣ်သူဝဲတၢ်ဒုးလၢလ့က့ၢ်ကီးန့ၣ် ဒိၣ်ဒိၣ်မုၢ်မုၢ်လီၤ. ဒ်သိးပှၤအါယိၤလၢနပၤန့ၣ်ကဟးဂီၤ, ပှၤအါယိၤလၢနပၤန့ၣ်ကတ ကလဲၤအသးတမံၤမံၤန့ၣ် အဝဲသ့ၣ် ရဲၣ်ကျဲၤတၢ်လံၤလံၤသ့နီၤ ပှၤသ့ၣ်တဖၣ်မၤဝဲဒ်န့ၣ် ပမ့ၢ်က့ၤကွၢ်န့ၣ် ဒ်န့ၣ်မးမးလီၤ. တၢ်ဟူးတၢ်ဂဲၤန့ၣ် ပပာ်သတ့ၤသးဃဲဃဲလီၤ. လၢအပူၤကွံာ်န့ၣ် အဝဲဒၣ် အဝဲ ကၠၣ်ဖၠးတၢ်ဂ့ၢ်ပီၣ်ထီၣ်ဒိၣ်ဒိၣ်မုၢ်မုၢ်အခါန့ၣ် BGF န့ၣ် အဝဲဟူးဂဲၤထီၣ်ဝဲဒၣ်တၢ်ဂ့ၢ်လၢ KNA မ့ၢ်ကဒုးတၢ် မ့ၢ်ကမၤဝဲတၢ်ဒုးဒ်န့ၣ် တၢ်ဂ့ၢ်န့ၣ်က့ၤကးဘၢသးဒီးတၢ်ဒုးမဲာ်သၣ်သ့ၣ်တဖၣ်န့ၣ် အိးထီၣ်သး ဒီးတၢ်ဒုးမဲာ်သၣ်သ့ၣ်တဖၣ်အိးသးလၢမၠၣ်ဝတံၤ မၤသးဒ်သိးလၢအဝဲမၤစၢၤဝဲပှၤတၢ်ပၢၢ်ဆၢဖိလိၤလိၤဘၣ်လိၤလိၤမ့ၢ်နီၤ အောင်ဇေယျ သုးကျိၤဝဲထီၣ်ခါန့ၣ် တၢ်ဒုးမဲာ်သၣ်န့ၣ်က့ၤကဒါလၢ အောင်ဇေယျ တပၤ ဖဲန့ၣ်အခါတၢ်ဂ့ၢ်တၢ်ကျိၤန့ၣ် ဖဲန့ၣ် အဝဲဘၣ်ဃးလၢ ကၠၣ်ဖၠးတၢ်ဂ့ၢ်န့ၣ် မၤသးလီၤဘၢ အခဲအံၤန့ၣ် တၢ်ဒုးန့ၣ်က့ၤဆူၣ်ထီၣ်ကဒီးလၢ အဝဲလ့က့ၢ်ကီးဟီၣ်ကဝီၤ လၢရၤမတံဝ့ၢ်ကလံၤထံးတကပၤလီၤဒ်န့ၣ် ဒီးခံမံၤတမံၤအီၤ တၢ်ဒုးအီၤဆူၣ်စ့ၢ်ကီးသုးက့ယဲၢ် တၢ်ဒုးဆူၣ်စ့ၢ်ကီးလၢ အဝဲဒၣ်ကီးတရံးဝ့ၢ်ကလံၤစိးလၢတကပၤ ခီပညီလၢသနံဆါ မ့ၢ်ဂ့ၤနီၤ လၢအဝဲဒၣ် ကြုၢ်တုဟီၣ်ကဝီၤလၢတပၤမ့ၢ်နီၤ သုးက့ဃုဒီးသုးက့နွံဆၢမ့ၢ်ဂ့ၤဒီး အဝဲသ့ၣ်ဒ်သိးသ့ၣ် စစ်ဆင်ရေး သ့ၣ်တဖၣ် တၢ်ကစီၣ်တဖၣ်တဟးန့ၣ် အဝဲသ့ၣ်န့ၣ် ဂဲၤကဒီးဝဲဒၣ်တၢ်လ့တမံၤဒီးဒ်န့ၣ် ပှၤသ့ၣ်တဖၣ်အစံးန့ၣ် မ့ၢ်ဒၣ်တၢ်ဝဲလီၤမ့ၢ်နီၤ အဝဲန့ၣ်တၢ်လၢပကြၢးပာ်သူၣ်ပာ်သး ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢ ပိာ်ထွဲထီၣ်ကဒီးသးအီၤဒ်န့ၣ် ခဲအံၤန့ၣ် လၢမ့ၢ်လပၢ်တကပၤန့ၣ် တၢ်ဒုးဆူၣ်ဝဲဒိၣ်မး ခီဖျိလၢတၢ်ဒုးဆူၣ်အဃိန့ၣ် အဝဲဒၣ် ပသ့ၣ်ညါဝဲလၢတၢ်ဒုးတဘူးဝဲဒၣ်သုးမုၢ်ကျိၤကၢခိၣ်လီၤ. ဒီးဒုးဒီးသုးမီၤစိရိၤဒုးတဲဝဲဒၣ်လၢဖဲလါ အီးကထိဘၢၣ် 21 သီအနံၤန့ၣ် ထီၣ်မၤန့ၢ်က့ၤလ့က့ၢ်ကီးဝ့ၢ်လံ တဲဝဲဒ်န့ၣ် ဘၣ်ဆၣ်သနာ်က့ တၢ်ဒုးန့ၣ် စဲးကဲအီၤဒံးဒိၣ်ဒိၣ်မုၢ်မုၢ်ဖဲမ့လပၢ်လီၤ. မ့လပၢ်ထံကျိဝၢ်တခီတဝၢ်ဒ်န့ၣ် လၢကၠီၣ်တဲၣ်ကီၢ်တပၤဒီး ပကတဲလၢ ကၠီၣ်တဲၣ်ထံဖိကီၢ်ဖိသဝီမ့ၢ်နီၤ သနာ်က့န့ၣ် အါတက့ၢ်လၢ ကညီဖိလီၤ ပှၤအိၣ်လၢကီၢ်ဆၢဒ်န့ၣ် သ့ၣ်တဖၣ်အီၤဒ်န့ၣ် ကမျၢၢ်လၢအအိၣ်လၢ ကၠီၣ်တဲၣ်တကပၤအီၤဒ်န့ၣ် အဝဲသ့ၣ်နာ်က့အိၣ်လၢကီၢ်ဆၢတဘူၣ်ဒိၣ်ဒိၣ်လၢၤဘၣ်. အသ့ၣ်ဘၣ်စံၣ်အိၣ်တနီၤ စံၣ်အိၣ်ဝဲဒၣ်တနီၤမ့ၢ်နီၤ ပျံၤဝဲဒၣ်လၢကျိချံ မ့ၢ်ကျိချံဖးဒိၣ်မ့ၢ်ဂ့ၤနီၤ ကလီၤတဲာ်ဘၣ်ဖုးလၢကၠီၣ်တဲၣ်ကီၢ်ပူၤဒ်န့ၣ်မ့ၢ် လၢယိၤကီၢ်တပၤ ဒီးအဝဲသ့ၣ်ပျံၤတၢ်ဒ်န့ၣ် စံၣ်ဝဲဒၣ်အိၣ်စ့ၢ်ကီးမ့ၢ်နီၤ ဒီးပသ့ၣ်ညါစ့ၢ်ကီးလၢ မ့လပၢ်တကပၤန့ၣ် တၢ်ဒုးဆူၣ်ဝဲဒၣ်တုၤလၢခဲအံၤနီၤ တၢ်ဒုးဒုးတလီၤကယၤဒံးဘၣ် တၢ်ဒုးဒုးစဲးဒိၣ်ဒံးဝဲဒိၣ်ဒိၣ်မုၢ်မုၢ် မီၤစိရိၤသုးအီၤဒ်သိးကန့ၢ်ပၢဘၣ်က့ၤဝဲလ့က့ၢ်ကီးဒီတဝ့ၢ်လၢ ဒီးဟီၣ်ကဝီၤတၢ်လီၢ်သ့ၣ်တဖၣ်ဖလူသ့ၣ်တဖၣ်ဒ်န့ၣ်မ့ၢ်အသိးမ့ၢ်နီၤ အဃိန့ၣ်အီၤဒ်ဒီး အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတခါစ့ၢ်ကီးန့ၣ်လီၤ. အဃိတၢ်န့ၣ် လၢဒုးယၤတၢ်ဟူးတၢ်ဂဲၤတၢ်ဂ့ၢ်တၢ်ကျိၤအီၤဒ်န့ၣ် ပမ့ၢ်က့ၤကွၢ်ကဒါန့ၣ် ခဲခဲအံၤန့ၣ်လၢ ထံလီၢ်ကီၢ်ပူၤန့ၣ် တၢ်လီၢ်အါတီၤစ့ၢ်ကီးသုးမီၤစိရိၤန့ၣ် ဟးတၢၤလီၤမ့ၣ်ပိၢ်မ့ၢ် ဟးခးလီၤတၢ်မ့ၢ်ဂ့ၤ ဒီးဒုးအိၣ်ထီၣ်တၢ်ဒုးမ့ၢ်ဂ့ၤ ဒီးဖဲဝဲကိးဝဲသ့ၣ်သုးသီန့ၢ်သ့ၣ်တဖၣ်အံၤမ့ၢ်နီၤ တၢ်သးသ့ၣ်တၢ်သးဟီတဖၣ်အံၤန့ၢ်ဝံၤ ဆူၣ်စီဝဲဒၣ်န့ၢ်ဝံၤဒီးတၢ်ဒုးန့ၣ်ဒိၣ်ထီၣ်လီၤ. သနာ်က့န့ၣ် အဝဲသ့ၣ်လၢကီၢ်ဆၢတပၤန့ၣ် ဒ်သိးပှၤအယူၤကလွဲသး ဒီးပှၤသုတပာ်သူၣ်ပာ်သးလၢတၢ်ဒုးတၢ်ယၤတၢ်ဂ့ၢ်တၢ်ကျိၤ မ့ၢ်ဂ့ၤ ခီပညီတၢ်ဆီၣ်ထွဲမၤစၢၤအကျိၤအကျဲသ့ၣ်တဖၣ်န့ၣ် သုတအယူၤစဲးတဂ့ၤန့ၣ် အဝဲဟူးဂဲၤကဒီးဝဲဒၣ်လၢ ကၠၣ်ဖၠးတၢ်ဂ့ၢ်တခါအံၤမ့ၢ်နီၤ. အဝဲန့ၣ်သ့ၣ်တၢ်မၤ အဝဲန့ၣ်တၢ်လၢမီၤစိရိၤန့ၣ်ဂဲၤဝဲဒၣ်ခံပၤခံပၤမ့ၢ်နီၤ. ခီပညီန့ၣ် အဝဲန့ၣ်တၢ်ဂဲၤလိာ်ကွဲဒၣ်ပှၤလၢမၤလၢပှၤတၢ်အမၤဂဲၤ social media သ့ၣ်တဖၣ်အဂီၢ်စ့ၢ်ကီး တၢ်တခါန့ၣ် ပကြၢးပလီၢ်သး အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ် ပကြၢးဒီးထံဒီးနၢ်သနာ်က့န့ၣ် အဟူးဂဲၤဝဲပတီၢ်တုၤဖဲလဲၣ် ဒီးလၢဒုးယၤတကပၤနာ်က့န့ၣ် အဝဲသ့ၣ်န့ၣ် ဟူးဂဲၤဝဲတုၤထဲလဲၣ်န့ၣ် ပကြၢးထိၣ်ဒီးထိၣ်ဒီးဝဲဒၣ်ဒီးကၠီမ့ၢ်နီၤ ထိၣ်ဒီးဒွး ဘၣ်ကၠီအတယၢၢ်မ့ၢ်ဘၣ်မ့ၢ်နီၤ အဝဲသ့ၣ်တၢ်မၤအံၤန့ၣ် အဃိန့ၣ်ဂဲၤဝဲဒၣ်ဒ်န့ၣ်လီၤ. ပမ့ၢ်က့ၤကွၢ်တပၤဒီး လၢတၢ်ဘၣ်ကီဘၣ်ခဲကလုာ်ကလုာ် လၢပပှၤကလုာ်အကျါလၢတၢ်လီၢ်အါတီၤလၢကညီကီၢ်စဲၣ်ပူၤဒီးတၢ်ဒုးအိၣ်ဒီးဝဲဒီဒူၣ် ဘၣ်ဆၣ်သနာ်က့န့ၣ် လၢ ကၠၣ်ဖၠးတၢ်ဂ့ၢ်တခါဒ်န့ၣ် BGF ဒီးသုးမီၤစိရိၤန့ၣ် ဂဲၤလိာ်ကွဲစ့ၢ်ကီးဝဲဒၣ် social media တခါအံၤ ကြၢးပလီၢ်သးစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ် တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤလီၤ. ဂီၤနံၤဟါနၤလၢကိးဒံကိးဂၤဒဲးတက့ၢ်. တၢ်ဘျုးမ့ၢ်နီၤ.